ဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ January ထီၣ်ဝဲဒၣ် 11 သီ, 2022 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် ယအဲၣ်ဒိးစံးဘျုးက့ၤဝဲဒၣ် TND Church လၢ Dallas City လၢ Texas လၢအဝဲအတၢ်သးအိၣ်ဒီးဟ့ၣ်မၤစၢၤဝဲဒၣ် ဒီပုၢ်ဒီဝဲၢ်လၢအူဝဲၤကျိၤနီၤ, လၢအအိၣ်ဝဲဒၣ်လၢဃိာ်လိာ်နံၤထံနီၤ, ဘၣ်ကီဘၣ်ခဲတၢ်လီၢ်တတီၤလၢတူၢ်မၤဘူၣ်န့ၣ် စ့ dollar 1000 dollar ဒၣ်ဝဲ လၢအမ့ၢ်ဒၣ်ခရံာ်အိၣ်ဖျဲၣ်တၢ်အီၣ်အဂီၢ်, ဘၣ်ဆၣ်ဒီးတူၢ်မၤဘူၣ်ဝဲအံၤ ဟဲတုၤဝဲဒၣ်လၢနံၣ်ထီၣ်သီနီၤ, ဒီးတလဲၤခီလီၤဘၣ်နီၤ, မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ် သူၣ်က့သးပှၢ်သ့ၣ်တဖၣ်လၢအူဝဲၤကျိၤဒၣ်ဝဲန့ၣ်နီၤ, စံးဘျုးဘၣ်က့ၤဝဲဒၣ် TND Church လၢအတၢ်ဟ့ၣ်မၤစၢၤဝဲအံၤနီၤ, ဒီးအဝဲသ့ၣ်သးခုဝဲဒၣ်ဒိၣ်မးနီၤ, ဒီးလံာ်စီဆှံလၢအမ့ၢ်ဝဲဒၣ် တၢ်ကတိၤဒိအဆၢဒိၣ် 19 အဆၢဖိ 17 တဲဝဲဒၣ်, ပှၤလၢအသးကညီၤပှၤဖှီၣ်ဖိန့ၣ် တူၢ်လိာ်တၢ်လၢယွၤလီၤ. ဒီးတၢ်လၢအမၤဂ့ၤတၢ်န့ၣ် ယွၤကဟ့ၣ်က့ၤအီၤလီၤနီၤ. အဃိသတးန့ၣ်နီၤ တၢ်မၤစၢၤလၢစ့တမၢဝဲအံၤန့ၣ်နီၤ, န့ၢ်ဘၣ်ဝဲဒၣ်လၢစ့ယိၤဆံးအါလဲၣ်နီၤ, လၢ January ထီၣ် 7 သီန့ၣ် ယဆှၢလီၤန့ၢ်ဝဲဒၣ်နီၤ, သရၣ်မုၣ်လူလူသ့နီၤ, လၢအမ့ၢ်ဝဲဒၣ်နီၤ ကၠိသရၣ်မုၣ်ဒီး မ့ၢ်စ့ၢ်ကီးဝဲဒၣ်ပှၤလၢမၤစၢၤတီခိၣ်ရိၣ်မဲတၢ်လၢအူဝဲၤကျိၤဖဲန့ၣ်တဂၤနီၤ, ဒီးစ့ခဲလၢာ်ခဲဆ့န့ၣ်နီၤ ဆှၢလီၤဝဲဒၣ်လၢစ့ dollar တမၢ, ဒီးဒိးန့ၢ်ဘၣ်လၢစ့ယိၤန့ၣ်နီၤ, 299,795 dollar မ့ၢ်နီၤ. အဝဲန့ၣ်ဒီး 80 စဲးမ့ၢ်နီၤ, ဒီးတၢ်မၤစၢၤဝဲအံၤန့ၣ်နီၤ အဝဲ သရၣ်မုၣ်လူလူသ့အနီၢ်ကစၢ်ဒၣ်ဝဲမၤစၢၤဝဲဒၣ်ဒီး အဝဲန့ၣ်ဟ့ၣ်လီၤဝဲဒၣ်ဒ်လဲၣ်ဒ်လဲၣ်န့ၣ်နီၤ, အဝဲဒုးသ့ၣ်ညါယၤလၢစရီပတီၢ်မူနီၤ, အဃိန့ၣ် ယကဒုးသ့ၣ်ညါဝဲဒၣ်နီၤ. စ့လၢအဒိးန့ၢ်ဘၣ်သ့ၣ်တဖၣ်န့ၣ်နီၤ အသူဝဲဒၣ်လၢတၢန့ၣ်နီၤ, မၤစၢၤဒၣ်ပှၤဆူးပှၤဆါသးပှၢ်သၢဂၤ, တဂၤန့ၣ် စ့ယိၤ 500 နီၤ, ခဲလၢာ်ခဲဆ့န့ၣ်နီၤ စ့ယိၤတမၢယဲၢ်ပီၢ်, ခံန့ၣ် ဟ့ၣ်မၤစၢၤဝဲဒၣ်နီၤ ဖိသၣ်တၢ်နုၢ်ထံကမူၤသၢဂၤ, တဂၤန့ၣ်ခံဘိၣ်နီၤ, ခဲလၢာ်ခဲဆ့န့ၣ် ခွံပီၢ်ဃုဆံ, ဒီးသၢန့ၣ်နီၤ ပှ့ၤဝဲဒၣ်ပ့ၢ်ပီၤ မၤစၢၤကၠိသရၣ် 22 ဂၤနီၤ, လၢအဝဲန့ၣ်ပ့ၢ်ပီၤန့ၣ်နီၤ ပှ့ၤဝဲဒၣ်န့ၣ်နီၤ လၢကၠိသရၣ်သ့ၣ်တဖၣ် ပ့ၢ်ပီၤတဖျၢၣ်န့ၣ်တပီၢ်မ့ၢ်နီၤ, အဃိသတးန့ၣ် ခဲလၢာ်ခဲဆ့န့ၣ်နီၤ ခံမၢဒီးခံပီၢ်လၢစ့ယိၤနီၤ, ဒီးလွံၢ်န့ၣ်နီၤ ဟ့ၣ်မၤစၢၤအဲကလံကၤ တၢ်ဒ့တဖျၢၣ်နီၤ, guitar နီၤ, ပှ့ၤန့ၢ်ဝဲဒၣ် guitar တဖျၢၣ်လၢနီၤ အဲကလံကၤ အဝဲန့ၣ်တၢ်အိၣ်ဖှိၣ်သရိာ်လၢအဝဲဒၣ်လၢဖဲန့ၣ် အဝဲန့ၣ်မ့ၢ်ဝဲဒၣ်စ့ယိၤသၢမၢနီၤ, ဒီးယဲၢ်န့ၣ်နီၤ မၤစၢၤဖိသၣ်ဆံးကတီၤဆိကၠိနီၤ, မုၢ်ကၠိကၠိတၢ်အီၣ်ဃ့ကိၣ်သ့ၣ်မ့ၢ်နီၤ, အဝဲန့ၣ် ပကတဲလၢ snacks သ့ၣ်နီၤ, တမၢနီၤ, ဒီးလဲၤဟံးက့ၤစ့လၢမုၢ်ယူာ်မၤစၢၤချံလဲကါလဲနီၤ, တၢ်လဲၤတၢ်က့ၤအလဲန့ၣ် တမၢယဲၢ်ပီၢ်နီၤ, ဒီးသၢလါတဘျီတဲာ်နါတၢ်ဒုၣ်တၢ်အီၣ်န့ၣ်နီၤ, မၤစၢၤဝဲဒၣ်တၢ်အီၣ်ပှ့ၤန့ၣ်နီၤ, တမၢစ့ၢ်ကီး, ဒီးဟ့ၣ်မၤစၢၤနီၤ ယွၤတၢ်ဆိၣ်ဂ့ၤဟံၣ်ဒွဲဖိနီၤ, ဟံၣ်ဒွဲဖိနီၤ, ပှ့ၤဝဲဒၣ်နီၤ အဝဲန့ၣ် printer အဂီၢ်န့ၣ်နီၤ, သၢမၢယဲၢ်ပီၢ်နီၤ, ဒီးမၤစၢၤဝဲဒၣ်မုၢ်ဂၤလၢဟံၣ်အူအီထီၣ်တဂၤနီၤ, တၢ်ဖိတၢ်လံၤနီၤ, စ့ခဲလၢာ်ခဲဆ့န့ၣ် ခံမၢဃုပီၢ်နီၤ, ဒီးမၤစၢၤဝဲဒၣ်ကဝီၤဒ့တၢ်လဲၤတၢ်က့ၤတၢ်လိၣ်လၢသိဓာတ်ဆီနီၤ, ကဝီၤဒ့ဒီတဘ့ၣ်မ့ၢ်နီၤ, အူဝဲၤကျိၤနီၤ, ခဲလၢာ်ခဲဆ့န့ၣ် သၢမၢ, ပှ့ၤအီၣ်စၢၤဝဲဒၣ်နီၤ ဖိလံၤတၢ်အီၣ်နီၤ တဘျီအဂီၢ်န့ၣ်နီၤ တမၢနီၤ, ခဲလၢာ်ခဲဆ့န့ၣ်နီၤ 21,250 နီၤ, ဒီးတၢ်မၤစၢၤစ့လၢအအိၣ်တ့ၢ်ဝဲဒၣ်သ့ၣ်တဖၣ်န့ၣ်နီၤ အဝဲဘၣ်တၢ်ဟ့ၣ်လီၤက့ၤဝဲဒၣ်လၢကဝီၤဒ့ခိၣ်နီၤ, ဒီးအိၣ်တ့ၢ်ဝဲဒၣ် 6220 ဒီးကဝီၤဒ့ခိၣ်ဒီးဝဲနီၤ ကသူဝဲဒၣ်လၢနီၤ အဝဲသ့ၣ်အူဝဲၤကျိၤဖိ အဝဲန့ၣ်တၢ်လိၣ်အဂီၢ်နီၤ, ဒ်န့ၣ်အသိးအိၣ်တ့ၢ်ဒံးတခါနီၤ အဝဲမၤစၢၤစ့ၢ်ကီးဝဲဒၣ် border ဖဲန့ၣ်ခံဖျၢၣ်မ့ၢ်နီၤ, ပှၤကၠိဖိ border ခံဖျၢၣ်န့ၣ်နီၤ ဆီဒံၣ်န့ၣ် 15 ကးနီၤ, အဝဲအံၤန့ၣ်မ့ၢ်ဝဲဒၣ်တၢ်မၤစၢၤသ့ၣ်တဖၣ်ဒီးဒ်သုထံၣ်ဝဲဒၣ်အသိးလီၤနီၤ, လၢပဂီၢ်န့ၣ် စ့တမၢန့ၣ် ဘၣ်သ့ၣ်သ့ၣ်ပလဲၤ shopping တဘျီခံဘျီန့ၣ်လၢာ်လီၤ, ဘၣ်ဆၣ်ဒီးန့ၣ်ထံၣ်ဝဲဒၣ်တၢ်မၤစၢၤဝဲအံၤန့ၣ်နီၤ လဲၤဝဲဒၣ်လၢသရိာ်က့ၤ လဲၤဝဲဒၣ်လၢပှၤဘၣ်ကီဘၣ်ခဲ ပှၤဆူးပှၤဆါနီၤ, လဲၤဝဲဒၣ်လၢပှၤမိၢ်ဒၢဖိဆံးနီၤ ဖိသၣ်တၢ်နုၢ်ထံအဂီၢ်, လဲၤဝဲဒၣ်လၢ border တၢ်လိၣ်နီၤ, ဒီးအဝဲန့ၣ် တၢ်သ့ၣ်တဖၣ်အါမးနီၤ, အဃိသတးန့ၣ်နီၤ မ့ၢ်ဝဲဒၣ်တၢ်သူၣ်မံသးမုာ်လၢပထံၣ်ဘၣ်ဝဲဒၣ်သရၣ်မုၣ်လူလူသ့နီၢ်ကစၢ်ဒၣ်ဝဲဟ့ၣ်လီၤသးဒီး မၤလီၤတံၢ်ဝဲဒၣ်လၢတၢ်မၤစၢၤဝဲအံၤန့ၣ်နီၤ ပှၤသ့ၣ်တဖၣ်ဒိးန့ၢ်ဘၣ်ဝဲကိးဒံကိးဂၤ, အဃိသတးန့ၣ် စံးဘျုးဘၣ်ဝဲဒၣ်သရၣ်မုၣ်လူလူသ့နီၤ လၢအူဝဲၤကျိၤနီၤ ဖးဒိၣ်ညါနီၤ, ဒီးတကးဒံးဘၣ်န့ၣ်နီၤ စံးဘျုးဘၣ်ဝဲဒၣ်နီၤ TND Church နီၤ, မ်ယွၤကဆိၣ်ဂ့ၤနၤဒီးနဟံၣ်ဖိဃီဖိအစှၤသ့ၣ်တဖၣ်အစှၤ, ဒီးမ်နစုကဟ့ၣ်တၢ်အါန့ၢ်ဒံးအလီၢ် ဒီးကမၤစၢၤပှၤလၢအလီၤဒ့လီၤတီၤသ့ၣ်တဖၣ်န့ၣ် တၢ်ဘျုးလၢနမၤစၢၤပှၤလၢ ပနမၤစၢၤပဝဲအဲကလံးကၤ လၢကံထါတဖျၢၣ်အဃိ စံးဘျုးဘၣ်နၤဒိၣ်မးလီၤ. မ်နတၢ်အိၣ်မူခါဆူညါ ကစၢ်ယွၤကဆှၢပူၤဆှၢဖျါနၤဒီး မုၣ်ကီၤလံၢ်အတၢ်လ့တၢ်ပစီသ့ၣ်တဖၣ် န့ၣ်မ့ၢ်တၢ်ဆၢဂ့ၤနၤန့ၣ်လီၤ. တၢ်ဘျုး. ဟဲ သးပ့ၤနီၣ် subscribe လၢဖီလာ်ဖဲအံၤတဂ့ၤနီၤ, ဟ့ၣ် thumbs up ကွဲးလီၤစ့ၢ်ကီးဒၣ်သု comment န့ၣ်တက့ၢ်. Bye.